ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ ခါခါအံၤအိၣ်လၢတၢ်လဲၤတၢ်က့ၤဆၢကတီၢ်ခါနီၤ မူခိၣ်စူၤပၠး အဝဲဒၣ် ကပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤအိၣ်တဂၤအမံၤ အဝဲဆှၢဃီၤဝဲဒၣ်လၢပှၤစုပူၤတဂၤ ဝံၤဘျီန့ၣ်ဒီး ပှၤဟဲဟ့ၣ်ကဒါက့ၤယၤကန့ၣ်မး က့န့ၣ် အဝဲဟဲဟ့ၣ်လီၤဝဲဒၣ်ယၤခဲလၢာ်န့ၣ် 95,000 ပီၢ်လၢက့ယိၤ 95,000 ပီၢ် ဒီးက့တခါအံၤန့ၣ် ပှၤလၢအမၤစၢၤတၢ်ဃီန့ၣ်ဒီး အဝဲတပာ်ဖျါအမံၤအသၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး အဝဲအိၣ်လၢဝ့ၢ်န့ၣ်လၢ Milwaukee လၢ Wisconsin ကီၢ်အမဲရကၤ လၢ Milwaukee Wisconsin အနီၢ်ကီၢ်အကစၢ်န့ၣ် ဆဲးကလီၤယၤဖးယံာ်ညါလံလၢ လါမ့ၤ လၢာ်လံ လၢလါမ့ၤလံ လါ July မး အဝဲပၢၢ်ထီၣ် အဃိသတးန့ၣ် အက့တခါအံၤဃီန့ၣ်ဒီး အဝဲမၢလီၤဃာ်ယၤကကအံၤ အဝဲတဲဝဲဒၣ်မၢမၤစၢၤဝဲဒၣ် ပှၤသုးဖိသ့ၣ်တဖၣ် အတၢ်အီၣ်တၢ်အီတဲဝဲဒၣ်ကကန့ၣ် အဃိန့ၣ်ဒီး ဘၣ်တီၤယလီၤ မၢမၤစၢၤပှၤသုးဖိတၢ်အီၣ်ခဲလၢာ်န့ၣ် 90,000 ပှ့ၤတဲဝဲဒၣ် ဝံသးစူၤ 800,000 အက့န့ၣ် 95,000 ပီၢ် မၢမၤစၢၤပှၤသုးဖိတၢ်အီၣ်ပှ့ၤန့ၣ် 800,000 ဝံၤဘျီန့ၣ်ဒီး အတၢ်အီၣ်တ့ၢ်က့ၤ 15,000 ပီၢ်န့ၣ် တဲဝဲဒၣ်ဟ့ၣ်လီၤယၤသိပှ့ၤ လၢတၢ်စံၣ်လီၤစံၣ်လီၤအဂီၢ်ဒီး ဘၣ်တီၤယလီၤ တနံၤညါဃီန့ၣ်ဒီး ယဆိကမိၣ်လၢအက့ 800,000 န့ၣ် ယကလဲၤမၤဝံၤကထံၣ် ဘၣ်မနုၤအဃိသတးလဲၣ်န့ၣ် က့တခါလၢယကးအဝဲ ပှၤက့ကစၢ်လံ ဒီးယကးလၢယကလဲၤပှ့ၤန့ၢ်ဝဲဒၣ် ပသိၣ်ဒူလၢတၢ်လီၢ်တတီၤအဟုသးမး ဒီးခါခါအံၤဃီန့ၣ်ဒီး ဘၣ်လၢမူခိၣ်စူၤဒီး မၤတဘၣ်ဘၣ် ဘၣ်ဆၣ်နာ်က့ဒီး ယဆိကမိၣ်သးလၢ တၢ်ကီတၢ်ခဲတအိၣ်ဘၣ် ဘၣ်လဲၤဖးယံာ်ညါ ကံလိ 100 ဘျဲၣ်ညါ အဃိသတးဒီးန့ၣ်ဒီး အဝဲပာ်ဖျါထီၣ်န့ၢ်က့ၤအီၤ လၢတၢ်လဲၤတၢ်က့ၤ တဘျီညါအံၤ လၢလဲၤကျဲဆၢကတီၢ်ခါလီၤ. အဃိသတးဒီးန့ၣ်ဒီး တဲကျၢၤဘၣ်ကစၢ်ဝံၤလံ က့တခါအံၤန့ၣ်ဒီး ကလဲၤပှ့ၤန့ၢ်ပှၤသုးဖိပူၤကွံာ်ပူၤသး 800,000 ဒီး 15,000 ပီၢ်န့ၣ်ဒီး ကကဲဝဲဒၣ်သိပှ့ၤခွါပှ့ၤ ဒီးလၢယတၢ်လဲၤတၢ်က့ၤလၢတနံၤညါအံၤအဂီၢ်န့ၣ်လီၤ. ကဲ အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါအမံၤဘၣ်တဂၤ လၢဆှၢဃီၤဝဲဒၣ်တၢ်မၤစၢၤ လၢတၢ်တဘီညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ပာ်ဖျါဒုးသ့ၣ်ညါအဆိပာ်စၢၤ တဖိတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.